Almost. Happy birthday to you. Happy birthday, Major Jackson. Happy birthday to you. Is that cheese in there? Yes. Yeah. Oh, that looks good. ကနၤနီၤ, လၢဖးသိး, လၢခီၣ်ဆွဲကၠီ, လၢကိၣ်တခါ ပှၤကိးမနုၤလဲၣ်, ပှၤကိးယဲလဲၣ်ကိၣ်တခါ, casserole ကၠီ, casserole, ကိၣ်အိၣ်ဒီးကျီၢ်ညၣ်, လၢဆီဒံၣ်, Is that cheese in there? Yes. Yeah. Oh, that looks good. ခံဖျၢၣ်, ဝဲအီၣ်ခံဖျၢၣ်, ပှၤနၤညါ ပှၤဖိမၤဒီး နီၢ်ဆူၣ်တၢ်ဆူၣ်ယဲလဲၣ်နၤတဂၤ, ကွၢ်က့ၤဧါ, နမါကွၢ်က့ၤဧါ, ကစၢ်မး, မ့ၢ်ဧါ, နမါကွၢ်မ့ၢ်ဂ့ၤလိာ်ဘၣ်. မံၤဒီးခီၣ်ဆွဲနီၤ, တၢ်ကပီၤဒီးတၢ်ကိး, တၢ်ကပီၤ, တၢ်ခဲအံၤ နီၢ်ထံဖီတၢ်ကပီၤ, အဝဲ အိၣ်ဒီးညၣ်အုၣ်တိၢ်တခါ. Oh, Mark, do you eat rice? Rice or sticky rice? I don't know. Oh, Stan. What do you have? A pizza? Pizza? A little bit of this, a little bit of that. I think that's What is it? I think that must be like a croissant or something like that, they call it. Oh, got maybe cheese and ham. Yeah, rice, a little rice and noodles. Noodle. Yeah. Oh. And water in my back pocket. Water. Do you eat rice every day? What's that? Do you eat rice every day? No. No? No. Once a week? No. No? No. Once a month? No? No, probably not. Once a year? Maybe. နီၢ်ဘျဲၣ်. No, no comment. လွံၢ်မံၤ. အကဲပှၤကညီတၢ်အိၣ်ခဲလၢာ်န့ၣ်လွံၢ်မံၤ. ကလီၤဝါတၢ်အိၣ်တပာ်နီၤခါ. နအီၣ်ကလီၤဝါတၢ်အိၣ်. မ့ၢ်နအီၣ်ကလီၤဝါတၢ်အိၣ်နီၤ. အကိးယဲလဲၣ်တၢ်ခဲအံၤ. ကိးမံၤမးယၤ. Are you sick too? အီၣ်ဘဲဧါ. ဝံဒိၣ်မး. အီၣ်ဝံၤလံဧါ. This one, they both taste good. This is just cold and this is just warm. I like this one. ပကအီၣ်ဒီးလၢဖးသိး, မံတန့ၢ်ဘၣ်မနုၤ, အိၣ်လၢမၤန့ၢ်ဝဲမး pizza တဘ့ၣ် pizza တက့, နလဲၤဟံးလၢပှၤမဲာ်ညါ, နီၢ်ပဲာ်ထံနၤ, တနံၤညါအံၤပဟဲအီၣ်, ပအီၣ်ဝဲဒၣ်, တၢ်ခဲအံၤသ့ၣ်ညါမနုၤဒီး ပကိးဒ်လဲၣ်, croissant, အကိၢ်အိၣ်ဒီးတၢ်မနုၤ, Wait, no. အကဲ croissant, အကဲ လၢအပူၤန့ၣ် အကဲဒ်သိး sandwich. မ့ၢ်ဧါ, မၤဒီး sandwich, အတုၤန့ၢ်ဝဲဒၣ်တၢ်မနုၤလဲၣ် ဆီညၣ်မ့ၢ် ကျီညၣ်, ဆီညၣ်. ပအီၣ်သကိးတၢ်တနံၤညါအံၤ, ဝဲဒၣ်အီၣ်လၢ, မ့ၢ်အဲၣ်ဒိးအီၣ်လၢအီၣ်, အဝံတၢ်ဘဲလၢလၢဒီး လၢအီၣ်ဂ့ၤတကဲလၢၤနီၤ, ကနီၣ်နီၣ်ပှၤလၢထံလီၢ်ကီၢ်သ့ၣ်တဖၣ်နီၤ, နတချုး, တ့တၢ်ခါဘဲ လၢဘၣ်စီၤယီၤပှၤ နတစီၤဘၣ်လၢဟံၣ်ဘၣ်လီၤက့ၤဘၣ်, နလဲၤလၢကဲညါ, လဲၤကဲဒ်လိၣ်စီၤဘၣ် အီၣ်တ့ၢ် တလါတဘျီဘၣ်, လဲၤလၢလါ တနွံပှဲၤဘျီလဲၣ်ကဲ, သၢဘျီ, အန့ၣ်ပှဲၤနၣ်ရံၣ်လီၤ, တနၣ်ရံၣ်, တအီၣ်တၢ်နီတမံၤ, အဝံၤလံဧါ, တအီၣ် pizza သၢဘ့ၣ်, ဘၣ်လဲၣ်, အဆံးဆံးဖိလၢ်, တနီၣ်အဝဲ ဒိနအီၣ်အဝဲ pizza ဒီး, ကနဲၣ်ပၠးနၤနီၤ, အဖိဆံးအိၣ်လၢတၢ်ဖီလာ်, ဟဲမၤတၢ်မလီၤ, ဖုကအဖီၣ်ယစုဘီ, နီၢ်ပပဲတဲဝဲလၢအဖီၣ်အခီၣ်ဘီ, ယဆိကမိၣ်လၢနီၢ်ပပဲဖီၣ်ယစုဘီ, အဝဲဆိကမိၣ်လၢယဖီၣ်အခီၣ်ဘီ, ယကွၢ်ဘီ T Jackson ဒီး အဝံၤလံ, jelly ဖိအီၣ်တၢ်, jelly ဖိ အီၣ်တၢ်ဘၣ် jelly ဖိန့ၣ် ခဲပဟဲအီၣ်သကိးတၢ်ပီၣ်ဝံၤလံ, ပပီၣ်အီၣ်တၢ်ဖဲတံၤ ပကက့ၤဟီ.